အဆိန့ၣ် ယစံးဘျုးဘၣ် ကစၢ်ယွၤဒိၣ်မးလၢအဟ့ၣ်ယၤ တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢအဂ့ၤ, ယကစံးကတိၤဘၣ်ကစၢ်ယွၤအကလုၢ်ကထါ, ဒီးဟ့ၣ်ဂံၢ်ဘါသကိးလိာ်ဘၣ်ပသးအဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပဝဲ တၢ်သးခုကစီၣ်ဝဲၤကျိၤ သရၣ်သမါ သရၣ်မုၣ်သ့ၣ်တဖၣ်လၢဟ့ၣ်ယၤ တၢ်ဆၢကတီၢ်ဒ်အံၤစ့ၢ်ကီးလီၤ. ဒီးဆၢဂ့ၤဆၢဝါဘၣ်စ့ၢ်ကီးလၢမုၢ်ထံးတၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်ဒိၣ် ယပုၢ်သရၣ်ဒိၣ်ဒီး တၢ်အိၣ်ဖှိၣ်ဖိ ကိးနီၢ်ဂၤဒဲး ဒီးပဝဲကိးဂၤဒဲး လၢပဟဲဘူၣ်သကိးဘါသကိးယွၤ လၢတနံၤညါအံၤန့ၣ် ပကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်ပှဲၤဒီးယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤလိာ်ပသးန့ၣ်လီၤ. တနံၤညါအံၤလၢသးအတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢထီၣ်ဝဲဒၣ်လံာ်စီဆှံဖိတဆၢ ဖျါဝဲဒၣ်ဖဲထါစံးထီၣ်ပတြၢၤအယုၢ် 50 အဆၢဖိ 15 ဖဲမုၢ်ကၢၢ်န့ၣ် ပဖိမုၣ် ပဖိဒိၣ်မုၣ်သရၣ်မုၣ် ပာ်ဖျါထီၣ်ဝဲဝံၤလံ. ထါစံးထီၣ်ပတြၢၤအယုၢ် 50 အဆၢဖိ 15 ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပိာ်မၤဖျဲးနၤ, ဒီးနကမၤလၤမၤကပီၤယၤလီၤ. ပှၤကွဲးထါအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် အတၢ်နာ်န့ၢ်ကစၢ်ယွၤ, ဒီးအဝဲဒၣ်စံးဘျုးစံးထီၣ်ပတြၢၤကစၢ်ယွၤ လၢအတၢ်မၤဂ့ၤဘၣ်အီၤ, လၢအမၤဘၣ်အီၤလၢတၢ်ဂ့ၤ, ဒီးတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤအါမးအဃိန့ၣ်လီၤ. ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤပှၤ ဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤအဆၢကတီၢ်အမုၢ်တနံၤန့ၣ်, ပမ့ၢ်ကိးထီၣ်ကစၢ်ယွၤ ဒီးဘါထုကဖၣ် ဃ့တၢ်လၢကစၢ်ယွၤအအိၣ်န့ၣ်, အဝဲဒၣ်ကမၤစၢၤပှၤ, ကမၤပူၤဖျဲးပှၤ လၢပတၢ်ဘၣ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ်လီၤ. လံာ်ဖံလံးပံးအဆၢဒိၣ် 4 အဆၢဖိ 13 န့ၣ် တဲဝဲဒၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. လံာ်စီဆှံဖိတဆၢအံၤန့ၣ် ပာ်ဖျါန့ၢ်ပှၤလၢစီၤပီလူးအတၢ်ကတိၤ ဟ့ၣ်ဂံၢ်ဘါပှၤ လၢကစၢ်ယွၤအိၣ်ပိာ်မၤစၢၤပှၤ, အဃိဒီးပမၤတၢ်ခဲလၢာ်သ့ဒၣ်လၢ ကစၢ်ယွၤအဂံၢ်ဘါန့ၣ်လီၤ. ဘၣ်ဃးဒီးလံာ်စီဆှံဖိတဆၢလၢပ ဖးထီၣ်ဖဲထါစံးထီၣ်ပတြၢၤယုၢ် 50 ဆၢဖိ 15, လံာ်စီဆှံဖိလၢယဃုထၢထီၣ်အီၤအံၤန့ၣ်န့ၣ်, ပကဟ့ၣ်ဂံၢ်ဘါသကိးလိာ်ပသး, ဒီးပာ်လီၤသကိးတၢ်ဂ့ၢ်လၢအမ့ၢ်ဝဲဒၣ်, ယွၤအိၣ်ဒီးအစိကမီၤလၢအမၤစၢၤပှၤ, ယွၤအိၣ်ဒီးအစိကမီၤလၢအမၤစၢၤပှၤ ပနာ်ကစၢ်ယွၤလၢအိၣ်ဒီးအစိကမီၤလၢအမၤစၢၤပှၤသ့န့ၣ်လီၤ. ပကစးထီၣ်ပတၢ်အိၣ်မူ လၢနံၣ်သီလါသီတနံၤညါအံၤန့ၣ်, ပအိၣ်ဒီးပတၢ်ကီတၢ်ခဲ, ပအိၣ်ဒီးပတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးပတၢ်ပျံၤတၢ်ဖုး, ပအိၣ်ဒီးပတၢ်ကွၢ်ဆၢၣ်မဲာ်အါမးအဃိန့ၣ်, ပလိၣ်ဘၣ်ကစၢ်ယွၤကမၤစၢၤပှၤန့ၣ်လီၤ. ပဝဲတနီၤန့ၣ် ပအိၣ်ဒီးပတၢ်ပာ်လီၤပသး လၢပကဆီတလဲပတၢ်အိၣ်မူနီၢ်လံၤ, ဒီးပကအိၣ်မူတၢ်အိၣ်မူလၢအသီလီၤ. ဘၣ်ဆၣ်မ့တမ့ၢ်လၢ ကစၢ်ယွၤအသးမုၢ်စီဆှံမၤစၢၤပှၤ, ဒီးမ့တမ့ၢ်ဘၣ်လၢ ပအးလီၤပသးလၢကစၢ်ယွၤအစုပူၤဘၣ်န့ၣ်, ပဆီတလဲဒီးမၤဂ့ၤထီၣ်က့ၤပတၢ်အိၣ်မူအသီန့ၣ် တညီစ့ၢ်ကီးဘၣ်. ပမ့ၢ်စးထီၣ်ပတၢ်အိၣ်မူဒီးလဲၤတၢ်ဒီးကစၢ်ယွၤန့ၣ်, ကမ့ၢ်တၢ်ဂၢၢ်တၢ်ကျၢၤဒီးတၢ်မၤနၢၤလၢပဂီၢ်န့ၣ်လီၤ. ခံကရံၣ်သူးအဆၢဒိၣ် 5 အဆၢဖိ 17 တဲဝဲဒၣ်, မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. အဃိဒီးပနာ်လၢ ပကအိၣ်မူလၢတၢ်အိၣ်မူအသီလၢကစၢ်ယွၤအဂီၢ်, ဒီးအဝဲဒၣ်အိၣ်ဒီးအစိကမီၤလၢကမၤစၢၤပှၤန့ၣ်လီၤ. တၢ်အခီၣ်ထံးတမံၤလၢပကဟ့ၣ်ဂံၢ်ဘါသကိးလိာ်ပသး, ယွၤအစိကမီၤအိၣ်လၢအဆှၢပတၢ်လဲၤကျဲ, ယွၤအစိကမီၤအိၣ်လၢအ အဆှၢပတၢ်နဲၣ်ကျဲ. 1 တံၤမသ့း အဆၢဒိၣ် 6 အဆၢဖိ 6, ဘၣ်ဆၣ်ဒီးတၢ်ယူးယီၣ်ယွၤ အိၣ်ဒီးတၢ်သူၣ်မံသးမံန့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. ကစၢ်ယွၤအိၣ်ဒီးအစိကမီၤ လၢအဆှၢပတၢ်အိၣ်မူ လၢပတၢ်လဲၤကျဲအဃိန့ၣ်, ပအိၣ်ဒီးပတၢ်ယူးယီၣ်ကစၢ်ယွၤ, ပအိၣ်ဒီးတၢ်သူၣ်မံသးမုာ်အါထီၣ်လၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤမ့ၢ်ဆှၢပတၢ်အိၣ်မူန့ၣ် ပပျံၤတၢ် ဒီးပဘၣ်ယိၣ်တၢ်အလီၢ်တအိၣ်ဘၣ်. ဝံယၡါယၤ အဆၢဒိၣ် 41 အဆၢဖိ 10, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ပကထံၣ်ဘၣ်လၢပှၤအံၣ်စရ့လးဖိတဖၣ်န့ၣ် အဝဲသ့ၣ်လဲၤဝဲဒၣ်ဆူကီၢ်ကနၤဧၣ် ကီၢ်တၢ်စံးပာ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး ထံကီၢ်အဂၤတဖၣ်လၢအဂံၢ်ဆူၣ်အဘါဆူၣ်န့ၣ်လီၤ. ဘၣ်ဆၣ်ဒီးကစၢ်ယွၤအဲၣ်ဒိးဝဲလၢ အဝဲသ့ၣ်န့ၣ် သုတကွၢ်ပှၤကညီအနီၣ်ဂံၢ်လၢအအါတဂ့ၤ. မ့မ့ၢ်အဝဲသ့ၣ်ကနၣ်ကစၢ်ယွၤလၢအိၣ်ဒီးအစိကမီၤလၢအမၤစၢၤအီၤသ့ ဒီးလဲၤတၢ်ဒီးအီၤန့ၣ်လီၤ. အဃိဒီးပမ့ၢ်ဖးဖဲ 5 မိၤၡ့အဆၢဒိၣ် 20 အဆၢဖိ 1 န့ၣ် တဲဝဲဒၣ်, တုၤနလဲၤထီၣ်တုၤသုးဒီးနဒုၣ်နဒါဒီး, နထံၣ်ဘၣ်ကသ့ၣ်ဒီးလ့ၣ်ကဟၣ်, ပှၤဂီၢ်မုၢ်အါန့ၢ်နၤတက့ၢ်, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ, လၢအဒုးဟးထီၣ်ကွံာ်နၤလၢကီၢ်အဲၤကူပတူးအပူၤလီၤ. ဒ်ကစၢ်ယွၤအိၣ်ဒီးပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်, ပဝဲဒၣ်စ့ၢ်ကီးန့ၣ် ကစၢ်ယွၤအိၣ်ဒီးပှၤ, ပဝဲဒၣ်စ့ၢ်ကီးန့ၣ် ကစၢ်ယွၤအိၣ်ဒီးအစိကမီၤလၢအအိၣ်ဒီးပှၤ, ဒီးဆှၢပတၢ်အိၣ်မူ ပတၢ်လဲၤကျဲန့ၣ်လီၤ. တၢ်ခံမံၤတမံၤ, ကစၢ်ယွၤဝံစၢၤယိၤစၢၤပတၢ်ကီတၢ်ခဲ. ကစၢ်ယွၤဝံစၢၤယိၤစၢၤပတၢ်ကီတၢ်ခဲ. ပကတဲလၢအဂၤတမံၤဒီး, ကစၢ်ယွၤစိာ်ဃာ်ပတၢ်ဝံဃၢ. မ့တမ့ၢ်ဘၣ်ဒီး, ကစၢ်ယွၤဝံစၢၤယိၤစၢၤပတၢ်ကီတၢ်ခဲ, မ့တမ့ၢ်ဘၣ်ဒီး, ကစၢ်ယွၤစိာ်ဃာ်ပတၢ်ဝံဃၢ. 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ပမ့ၢ်ဖးဖဲ လံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 12 န့ၣ်, ဖဲအံၤန့ၣ်ပကထံၣ်ဘၣ်လၢမူးလၢကၤနါအဂ့ၢ်န့ၣ်လီၤ. ဘၣ်မုၢ်တနံၤလၢကၤနါန့ၣ်, တၢ်တ့တၢ်ဖျီအမူးအိၣ်ဝဲဒၣ်န့ၣ်လီၤ. ဒီးလၢမူးတမူးအံၤအပူၤန့ၣ်, စပံးထံလၢဝဲဒၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်အမိၢ်န့ၣ် တဲဘၣ်အီၤလၢ စပံးထံလၢာ်ကွံာ်ဝဲအဂ့ၢ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်န့ၣ် အဝဲမၢပှၤမၤပှဲၤထံလၢသပၢၤပူၤန့ၣ်လီၤ. ဒီးမၢပှၤဘျၢၣ်လီၤထံ ဒီးလဲၤစိာ်ဝဲဒၣ်ဆူ ပှၤကွၢ်ထွဲမူးအခိၣ်တဂၤအအိၣ်န့ၣ်လီၤ. ဖဲန့ၣ်မူးအခိၣ်တဂၤအံၤ လ့ၣ်ကွၢ်ထံ လၢအကဲထီၣ်ဝဲဒၣ်စပံးထံန့ၣ်လီၤ. ဒီးစပံးထံန့ၣ် မ့ၢ်အဟဲဖဲလဲၣ်ဖဲလဲၣ်န့ၣ် အဝဲတသ့ၣ်ညါဝဲဘၣ်. ဖဲန့ၣ်န့ၣ် မူးအခိၣ်တဂၤအံၤ အဝဲစံးဘၣ်တလးမူးပိာ်ခွါတဂၤလၢ ပှၤခဲလၢာ်န့ၣ် ပာ်ဆိစပံးထံလၢအဂ့ၤ, မ့မ့ၢ်နဲ နစပံးထံလၢအဂ့ၤ အိၣ်တုၤခဲကနံၣ်အံၤတစုန့ၣ်လီၤ. ဖဲအံၤပကထံၣ်ဘၣ်လၢ တၢ်တ့တၢ်ဖျီအမူးတဘျီအံၤန့ၣ် စပံးထံလၢာ်ဝဲ, တၢ်ကီတၢ်ခဲဖးဒိၣ်အိၣ်ဝဲဒၣ်လၢမူးကစၢ်န့ၣ်လီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်သ့ၣ်ညါတၢ်ကီတၢ်ခဲတဖၣ်အံၤအဃိဒီး ကစၢ်ယ့ၣ်ၡူးခရံာ်ဝံစၢၤယိၤစၢၤအဝဲသ့ၣ်န့ၣ်လီၤ. လံာ်မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဝံအသး ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကတူၢ်အိၣ်ဘှံးသုလီၤ. ထါစံးထီၣ်ပတြၢၤ 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိာ်တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. တၢ်သၢမံၤတမံၤအကတၢၢ်တမံၤလီၤ. ယွၤအိၣ်ဒီးပှၤလၢပတၢ်မၤအပူၤ, ယွၤအိၣ်ဒီးပှၤလၢပတၢ်မၤအပူၤ, တဘျီဘျီလၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကအိၣ်ဝဲအဃိန့ၣ် တဘျီဘျီန့ၣ် ပသးကလီၤဘှံးလီၤတီၤဝဲဒၣ်န့ၣ်လီၤ. ပသးကလီၤဘှံးလီၤတီၤဝဲဒၣ်တုၤဒၣ်လဲာ် ပတအဲၣ်ဒိးဂဲၤဆၢထၢၣ်ဒီးမၤကစၢ်ယွၤအတၢ်မၤလၢၤဘၣ်. ဘၣ်ဆၣ်ဒီးပမ့ၢ်ဖးဖဲထါစံးထီၣ်ပတြၢၤ ယုၢ် 100 အဆၢဖိ 2 အီၤတဲဝဲဒၣ်, မၤယွၤအတၢ်ဒီးတၢ်သးခု ဟဲဆူအအိၣ်ဒီးတၢ်သးဝံၣ်တက့ၢ်. ယဖးဘၣ်ဝဲဒၣ် စီၤနဃ့မယၤအဂ့ၢ်, ဒီးမ့ၢ်တၢ်လၢအမၤမုာ်ယသး, ဒီးမ့ၢ်စ့ၢ်ကီးတၢ်တမံၤလၢအဟ့ၣ်ဂံၢ်ဘါယၤလၢ တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. စီၤနဃ့မယၤ အဝဲမ့ၢ်ပှၤတဂၤလၢအအဲၣ်ကစၢ်ယွၤ, ဒီးမ့ၢ်ပှၤတဂၤလၢအအဲၣ်ပှၤကလုာ်, ဒီးမ့ၢ်စ့ၢ်ကီးပှၤတဂၤလၢအအဲၣ်ကစၢ်ယွၤအတၢ်မၤ, တၢ်သးခုကစီၣ်အတၢ်မၤန့ၣ်လီၤ. ဖဲအဝဲနၢ်ဟူဝဲဒၣ်လၢဝ့ၢ်ယရူၤၡလ့ၣ် ဘၣ်တၢ်မၤဟးဂီၤအီၤန့ၣ်, အဝဲအသးဘၣ်ဒိ ဒီးအဝဲဟီၣ်ဝဲဒၣ်န့ၣ်လီၤ. စီၤနဃ့မယၤ မ့ၢ်ပှၤတဂၤလၢအစိာ်န့ၢ်စီၤပၤ အၤတၡၡတၤ, စီၤပၤအၤတၡၡတၤအတၢ်အီၣ်န့ၣ်လီၤ. တုၤမ့ၢ်စီၤပၤတဂၤအံၤထံၣ်ဘၣ်ဝဲဒၣ် စီၤနဃ့မယၤအမဲာ်လီၤသပှၢ်န့ၣ်, သ့ၣ်ညါဝဲလၢ စီၤနဃ့မယၤအသူၣ်အုးသးအုးန့ၣ်လီၤ. ဖဲန့ၣ်န့ၣ် စီၤပၤသံကွၢ်အီၤ, ဒီးအဝဲတဲပျးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်, ဝံၤအလီၢ်ခံဒီး စီၤပၤဟ့ၣ်တၢ်ခွဲးတၢ်ယာ်လၢ ကက့ၤဒီးမၤဂ့ၤထီၣ်က့ၤဝ့ၢ်ယရူၤၡလ့ၣ်န့ၣ်လီၤ. ပထံၣ်ဘၣ်လၢစီၤနဃ့မယၤ အိၣ်ဒီးအတၢ်ပာ်သူၣ်ပာ်သးလၢအဂ့ၤ အါမံၤအကျါခံမံၤလၢအမ့ၢ်ဝဲဒၣ်, တၢတမံၤန့ၣ် စီၤနဃ့မယၤနာ်ယွၤ, ခံမံၤတမံၤန့ၣ် အဝဲအဲၣ်မၤသကိးတၢ်ဒီးပှၤဂၤ ဒီးလီၤဆီဒၣ်တၢ်လၢတၢ်သးခုကစီၣ်အတၢ်မၤန့ၣ်လီၤ. ဖဲအဝဲက့ၤဒီးမၤဂ့ၤထီၣ်က့ၤဝ့ၢ်ယရူၤၡလ့ၣ် အဆၢကတီၢ်န့ၣ်, ပှၤတနီၤနီၤဒုၣ်ဒွဲၣ်အီၤ, ပှၤတနီၤနီၤနံၤဘၣ်ဖးလဲအီၤ, ဒီးပူထီၣ်အီၤ, ဒီးတနီၤနီၤန့ၣ်ဟဲဒုးအီၤ. အဃိဒီးအဆၢကတီၢ်ဖဲန့ၣ် စီၤနဃ့မယၤဘၣ်ကွၢ်ဆၢၣ်မဲာ်တၢ်အါမံၤန့ၣ်လီၤ. အဝဲထံၣ်ဘၣ်စ့ၢ်ကီး ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ပှၤထူးပှၤတီၤသ့ၣ်တဖၣ်မၤနၢၤအီၤစ့ၢ်ကီး, အဃိဒီးအဝဲဘၣ်မၤစၢၤ ပှၤဖှီၣ်ဖိယာ်ဖိတဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢတၢ်အဲၣ်ဘၣ်ကစၢ်ယွၤအတၢ်မၤအဃိန့ၣ်, စီၤနဃ့မယၤ ဒီးအတံၤသကိးတဖၣ်န့ၣ် မၤဝံၤဘၣ်က့ၤဝ့ၢ်အခိၣ်ဒူလၢ 52 နံၤအတီၢ်ပူၤန့ၣ် မၤဝံၤက့ၤဘၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ပသ့ၣ်ညါလၢကစၢ်ယွၤအိၣ်ဒီးစီၤနဃ့မယၤ ဒီးအတံၤသကိးတဖၣ်အဃိန့ၣ်, တၢ်လၢအဝဲသ့ၣ်ကဘၣ်မၤဝဲန့ၣ် မၤဝံၤက့ၤဘၣ်ဝဲန့ၣ်လီၤ. တဘျီဘျီလၢပတၢ်ဖံးတၢ်မၤအပူၤန့ၣ်, လီၤဆီဒၣ်တၢ်လၢတၢ်သးခုကစီၣ်အတၢ်မၤအပူၤန့ၣ်, ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အါမံၤ, ဘၣ်ဆၣ်ဒီး ပကမၤအီၤလၢတၢ်သူၣ်ခုသးခု, ဒီးလၢတၢ်သူၣ်ဒူသးဒူအပူၤ, ဒီးဟ့ၣ်လီၤပသး, ဒီးပာ်စီဆှံပသးန့ၣ်လီၤ. ယွၤအိၣ်ဒီးပှၤ, ဒီးတလဲၤသဒၣ်ပှၤဘၣ်. တနံၤညါအံၤတၢ်ဂ့ၢ်လၢပဟ့ၣ်ဂံၢ်ဘါသကိးလိာ်ပသး, ယွၤအိၣ်ဒီးအစိကမီၤလၢအမၤစၢၤပှၤ, တၢ်အခီၣ်ထံးတမံၤဆှၢပတၢ်လဲၤကျဲ, ကစၢ်ယွၤအိၣ်ဒီးအစိကမီၤလၢအဆှၢပတၢ်လဲၤကျဲလီၤ. ထါစံးထီၣ်ပတြၢၤ 121 အဆၢဖိ 3, တဟ့ၣ်နခီၣ်လီၤတလံၣ်ဘၣ်, ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ခံမံၤတမံၤ, ကစၢ်ယွၤဝံစၢၤယိာ်စၢၤ ပတၢ်ကီတၢ်ခဲလီၤ. သၢမံၤတမံၤ, ယွၤအိၣ်ဒီးပှၤလၢပတၢ်မၤအပူၤန့ၣ်လီၤ. ထါစံးထီၣ်ပတြၢၤ 61 အဆၢဖိ 12, တၢ်ကတိၤတဖျၢၣ်အံၤန့ၣ် ယနၢ်ဟူယပုၢ်သရၣ်ဒိၣ် လၢအမ့ၢ်ပကဝီၤခိၣ် တဲဝဲထီဘိလီၤ. တၢ်ကတိၤတဖျၢၣ်အံၤမ့ၢ်တၢ်လၢအဒုးဆူၣ်ထီၣ် ပဝဲတၢ်အိၣ်ဖှိၣ်ဖိကဝီၤဖိလံၤသ့ၣ်တဖၣ်အသးလီၤ. တၢ်ကတိၤတဖျၢၣ်အံၤ ပလၢမုၢ်ထံး တၢ်အိၣ်ဖှိၣ်သရၣ် ပကဝီၤခိၣ်တဲဝဲထီဘိလီၤ. ထါစံးထီၣ်ပတြၢၤ 61 အဆၢဖိ 10 တဲဝဲဒၣ်, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဝဲဒၣ်န့ၣ်ကယီၢ်တ့ၢ်ပဒုၣ်ပဒါလီၤ. ထါစံးထီၣ်ပတြၢၤ 147 အဆၢဖိ 5 ပာ်ဖျါန့ၢ်ပှၤလၢ ကစၢ်ယွၤန့ၣ်ဒိၣ်ဝဲ, ဒီးအစိကမီၤအိၣ်အါမး, ဒီးအသူၣ်ဆးအသးဆးန့ၣ် ပှၤဂံၢ်တဘၣ်ဘၣ်. ပကအိၣ်မူလၢတၢ်နာ် ယွၤလၢအိၣ်ဒီးအစိကမီၤ လၢအမၤစၢၤပှၤသ့တဂၤန့ၣ်တက့ၢ်. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဂၤတက့ၢ်. တၢ်ဘျုး.